ဂီၤလၢအဂ့ၤ ဂီၤလၢအဂ့ၤကိးဂၤဒဲး, အဝဲတဂီၤညါန့ၣ် ယထံၣ်လၢအဝဲသရၣ်တဂၤန့ၣ် အတၢ်အုၣ်အသးနၤ, အတၢ်အုၣ်အသး အတဲဒၣ်လၢ အတၢ်အိၣ်မူန့ၣ် လဲၤခီဖျိဝဲဒၣ်လၢညါန့ၣ် ယကနၣ်န့ၣ် အကဲတၢ်ဘျုးတၢ်ဖှိၣ်နၤ, အကဲတၢ်ဆိၣ်ဂ့ၤတခါ. အဃိန့ၣ် ခဲန့ၣ် ယကပာ်လီၤ အဝဲသရၣ်တဂၤအံၤ အတၢ်ကစီၣ် အခဲန့ၣ်လဲၤကွၢ်သကိးဘၣ်တက့ၢ်. သရၣ်တဂၤယဆိကမိၣ်ဒီး အါတက့ၢ်လၢပှၤအိၣ်လၢအမဲရကၤကီၢ်ဒီးသ့ၣ်ညါဝဲလီၤ. အခဲန့ၣ်လဲၤကွၢ်သကိးဘၣ်တက့ၢ်. တၢ်ဘျုးဖးဒိၣ်. ယဖိလၢညါယဲဒီး ဘၣ်လၢယအီၣ်တၢ်အီတၢ် အ့န့ဖိပိာ် အဃိန့ၣ်ဒီး အဝဲသ့ၣ်တုၤမ့ၢ်လၢဒိၣ်ဒီး ကဲထီၣ်တၢ်သူၣ်ဆါသးဆါ အဃိန့ၣ်ဒီး ယပီၢ်ယၢ်လီၤယတၢ်လံ. ဒီပုၢ်ဝဲၢ်သးသ့ၣ်တဖၣ်န့ၣ် ဖဲအဒိၣ်ဒီးအဆၢကတီၢ်န့ၣ် နဘၣ်ကဟုကယာ်အီၤ, နဘၣ်ပာ်ဖျါနတၢ်အဲၣ်, နဘၣ်ဟ့ၣ်နတၢ်အဲၣ်, နအ့န့အီၤ, နကလၤအီၤ, တုၤမ့ၢ်လၢအဝဲသ့ၣ်ဒိၣ်ဒီးန့ၣ် ကဲထီၣ်တၢ်သးဆါလၢအဝဲသ့ၣ်အဂီၢ်မ့ၢ်နီၤ. အဃိန့ၣ်ဒီး သုတကဲထီၣ်ဒ်န့ၣ်တဂ့ၤ. အဝဲတုၤမ့ၢ်လၢဒိၣ်ဒီးဘီ ကဲထီၣ်တၢ်သးဆါဘီ, အဝဲသ့ၣ်ဂဲၤဆၢထၢၣ်လၢအခီၣ်န့ၣ် အတကနၢ်ပၢၢ်နၤလၢၤဘၣ်. အဝဲန့ၣ်တခါန့ၣ် တၢ်မၤလိဖးဒိၣ် ခံခါတခါ လၢယဂီၢ်န့ၣ် ယမါ ဖဲယထီၣ်ပှၢ်န့ၣ် ယဲယအီၣ်တၢ်အီတၢ်အဃိဒီး ယမါန့ၣ်တန့ၢ်ဘၣ် တၢ်သူၣ်မုာ်သးမုာ် အစိတ်တချမ်းသာဘၣ်မ့ၢ်နီၤ. ဒီးတုၤမ့ၢ်လၢအဝဲအတၢ်အိၣ်မူ အဝဲဒၣ် လဲၤပူၤကွံာ်ဝဲဒီး တၢ်သ့ၣ်တဖၣ်န့ၣ် ကဲထီၣ်တၢ်လၢအမၤတံာ်တာ်က့ၤယၤ, မၤတမုာ်က့ၤယၤမ့ၢ်နီၤ.